အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤထီၣ်ဝဲဒၣ် 5 သီ, 2022 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးနီၢ်မူမူအ့ၣ်ကပာ်ဖျါထီၣ်န့ၢ်သုတၢ်ကစီၣ်လၢအမ့ၢ်ဝဲဒၣ် တၢ်မၤလၤကပီၤဝဲဒၣ် ဘိၣ်စၢ်လီၣ်အဖွဲ့သ့ၣ်တဖၣ်လၢအဟဲက့ၤမၤသကိးဝဲဒၣ်တၢ်ဒီး KNDO န့ၣ်လီၤ. ဒီးဒ်ပသ့ၣ်ညါဝဲဒၣ်အသိးလီၤ, စးထီၣ်ဝဲဒၣ်လၢ January လါ January လံၤလံၤတဝဲန့ၣ် ဘိၣ်စၢ်လီၣ်အဖွဲ့တဝဲန့ၣ် ဟဲက့ၤမၤသကိးက့ၤတၢ်လၢ KNU တပၤန့ၣ် ပတဲဝဲဒၣ်သ့, ဘၣ်ဆၣ်ဒီး officially လၢတၢ်ပာ်ဂၢၢ်ပာ်ကျၢၤဝဲဒၣ်န့ၣ် လါအ့ဖြ့ၣ် 26 သီအနံၤတဝဲန့ၣ် အဝဲသ့ၣ်န့ၣ် တၢ်ပာ်ဂၢၢ်ပာ်ကျၢၤဝဲဒၣ်လၢဟဲက့ၤမၤသကိးဝဲဒၣ်တၢ်ဒီး KNDO န့ၣ်လီၤ. ဒီးဘိၣ်စၢ်လီၣ်အဖွဲ့သ့ၣ်န့ၣ် တဘျီခါအဝဲသ့ၣ်မ့ၢ်ဝဲဒၣ် DKBA အဖွဲ့ ဒီးလၢတၢ်ဟဲက့ၤနုာ်လီၤက့ၤဝဲဒၣ်လၢ KNDO အပူၤဝဲအံၤန့ၣ် သုးခိၣ်နၢၤဒါမၠါအနီၢ်ကစၢ်ဒၣ်ဝဲန့ၣ် တူၢ်လိာ်ခီဆၢဝဲဒၣ် ပာ်ဃုာ်ဝဲဒၣ်ဒီး DKBA ဘိၣ်စၢ်လီၣ်အဖွဲ့ဝဲအံၤန့ၣ် အပှၤအဂၤ 200 ဘျဲၣ်တဝဲ ဟဲက့ၤနုာ်လီၤက့ၤဝဲဒၣ်လၢ KNDO အပူၤလၢတၢ်ပာ်ဂၢၢ်ပာ်ကျၢၤဝဲဒၣ်, ဒီးသုးခိၣ်နၢၤဒါမၠါအနီၢ်ကစၢ်ဒၣ်ဝဲန့ၣ် ဆီတလဲန့ၢ်က့ၤဝဲဒၣ်အဝဲသ့ၣ်အတစဲးသ့ၣ်တဖၣ်လၢ DKBA ဆူ KNDO ဒ်န့ၣ်အသိးန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် သုးရ့ၣ် ဝဲန့ၣ် တပ်ရင်း မ့ၢ်နီၤ, သုကကိးဝဲဒၣ်လၢသုးကျိၤအသီတခါလၢအမ့ၢ်ဝဲဒၣ် commando အဖွဲ့သ့ၣ်တဖၣ်, ဒီးဘိၣ်စၢ်လီၣ်တဝဲန့ၣ် တၢ်ဟ့ၣ်ဝဲဒၣ်အမူဒါလၢကတီၢ်ခိၣ်ရိၣ်မဲဝဲကကဲဝဲဒၣ် တပ်ရင်းမှူး လၢ commando အဖွဲ့ဝဲန့ၣ်လီၤ. ဒီးခဲအံၤန့ၣ် တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢတၢ်ပၢ ဒူပျၢ်ယၤသုးက့ 6 ဖဲန့ၣ် လၢတီနီၢ်ကစၢ်အမဲာ်ညါတပၤန့ၣ် တၢ်ဒုးတၢ်ယၤလၢအကဲထီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ဘိၣ်စၢ်လီၣ်အဖွဲ့ပာ်ဃုာ်ဝဲဒၣ်ဒီး KNDO သ့ၣ်တဖၣ်ဖီၣ်လိာ်စု ဒီးဒုးခီၣ်ဆၢဝဲဒၣ်ပယီၤသုးလၢအဟဲထီၣ်ဒုးတၢ် ဟဲထီၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ်လီၤ. ဒီးစးထီၣ်ဝဲဒၣ်လၢပယီၤသုးပူထီၣ်လီထီၣ်တၢ်ဝံၤအလီၢ်ခံန့ၣ် DKBA တပၤန့ၣ် အဝဲသ့ၣ်ဒုးထီဒါဒၣ်ပယီၤသုးအီၤဒ်န့ၣ်တအိၣ်ဘၣ်. ဘၣ်ဆၣ်ဒီး စးထီၣ်ဝဲဒၣ်လၢ ပှၤသးစၢ်လၢအအိၣ်ဝဲဒၣ်လၢ ပြည်မ ကီၢ်မိၢ်ပှၢ်သ့ၣ်တဖၣ်ဟဲအိၣ်ကဒုဝဲဒၣ်လၢ DKBA ဘိၣ်စၢ်လီၣ်အဖီလာ်ဖဲန့ၣ်ဝံၤလီၢ်ခံန့ၣ် အဝဲဒုးသကိးဝဲဒၣ်တၢ်ဒီး KNDO ဒီး KNLA သ့ၣ်တဖၣ်န့ၣ်လီၤ. ဒီးလၢတၢ်ဒုးတၢ်ယၤဝဲအံၤအဃိန့ၣ် လၢလါ January 12 သီ, January 12 သီဝဲဖဲန့ၣ်န့ၣ် ပယီၤသုးသ့ၣ်တဖၣ် ဒီး BGF သ့ၣ်တဖၣ်န့ၣ် ဟဲထီၣ်ဒုးဝဲဒၣ်ဘိၣ်စၢ်လီၣ်အဖွဲ့သ့ၣ်တဖၣ်လၢအအိၣ်ဝဲဒၣ်လၢသုးမုၢ်နံၤတဝဲ ဒီးဟဲခးစ့ၢ်ကီးဒၣ်လၢကဘီယူၤဖဲန့ၣ်န့ၣ် ဘိၣ်စၢ်လီၣ်အဖွဲ့တနီၤဘၣ်သံစ့ၢ်ကီးဝဲဒၣ် စးထီၣ်ဝဲဒၣ်လၢန့ၣ်လံၤလံၤန့ၣ် အဝဲဟဲက့ၤမၤသကိးက့ၤဝဲဒၣ်တၢ်ဒီး လၢ KNLA တပၤ လၢ KNDO ဒီး ခဲအံၤန့ၣ် DKBA တဘျီခါ ဘိၣ်စၢ်လီၣ်အဖွဲ့လၢအမ့ၢ်ဒၣ် DKBA အဖွဲ့န့ၣ် ကဲထီၣ်က့ၤဝဲဒၣ် commando အဖွဲ့လၢ KNDO တၢ်ပၢအဖီလာ်န့ၣ်လံ. အဃိန့ၣ်မ့ၢ်ဝဲဒၣ်တၢ်ကစီၣ်လၢအဂ့ၤတခါ လၢပဝဲကညီဖိ ဃူဖိးဝဲဒၣ်အံၤန့ၣ် မ့ၢ်တၢ်ကစီၣ်လၢအဂ့ၤတခါန့ၣ်လီၤ. တၢ်ဘျုးကိးဂၤဒဲး ဒီးဆူညါတပတီၢ်န့ၣ်မ့ၢ်ဝဲဒၣ် တၢ်မၤလၤကပီၤအမူတစဲးတမှဲၤလၢဘၣ်ဃးဝဲဒၣ်လၢတၢ်မၤလၤကပီၤဝဲဒၣ်ဘိၣ်စၢ်လီၣ်ဝဲအံၤ video ဖိဝဲန့ၣ် ယကပာ်ထီၣ်ဃုာ်ဝဲဒၣ်ဖဲအံၤန့ၣ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe ဝဲဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.